အိၣ်ဆူၣ်အိၣ်ချ့ကိးဂၤ R2K ပှၤဒိကနၣ်တၢ်ဖိခဲလၢာ်, တနံၤအံၤ လၢပဝဲ R2K တၢ်ဟ့ၣ်တၢ်သ့ၣ်ညါနၢ်ပၢၢ်အတၢ်ရဲၣ်တၢ်ကျဲၤန့ၣ် တၢ်ဂ့ၢ်လၢပကဟ့ၣ်ခီဟ့ၣ်နီၤသုန့ၣ် အခိၣ်တီကမ့ၢ်ဝဲဒၣ် sex လၢအမ့ၢ် တၢ်ကဲထီၣ်မုၣ်ခွါ, gender လၢအမ့ၢ် မုၣ်ခွါတၢ်ပာ်ပနီၣ်, ဒီး gender identity လၢအမ့ၢ် မုၣ်ခွါအတၢ်ပာ်ပနီၣ်လိာ်သးအဂ့ၢ်သ့ၣ်တဖၣ်န့ၣ်လီၤ. တုၤမ့ၢ်ပကဲထီၣ်ပှၤကူပှၤကညီတဂၤန့ၣ် မုၣ်ခွါအတၢ်ကဲထီၣ်သးတဖၣ်, ဒီးမုၣ်ခွါအတၢ်ကဲထီၣ်သးအဖီခိၣ် ပနီၢ်ကစၢ်ဒၣ်ပဝဲ တၢ်ပာ်ပနီၣ်လိာ်သးတဒ်သိးလိာ်သးဒီး လီၤဆီဝဲဒၣ်န့ၣ်လီၤ. အဃိဒီး တၢ်ကဲထီၣ်မုၣ်ခွါ, တၢ်ပာ်ပနီၣ်မုၣ်ခွါ, မုၣ်ခွါတၢ်ပာ်ပနီၣ်လိာ်သးအကလုၢ်သ့ၣ်တဖၣ်န့ၣ် ပကနီၤဖးအီၤဒီး ပာ်ဖျါထီၣ်န့ၢ်သုန့ၣ်လီၤ. တၢ်ခီၣ်ထံးတခါန့ၣ် ကမ့ၢ်ဝဲဒၣ် sex လၢအမ့ၢ် တၢ်ကဲထီၣ်မုၣ်ခွါအဂ့ၢ်န့ၣ်လီၤ. တၢ်လၢ sex န့ၣ် အခီပညီမ့ၢ်ဝဲ မုၣ်ခွါအတၢ်ကဲထီၣ်သးဝံၤ ဖဲဖိသၣ်အိၣ်ဖျဲၣ်အဆၢကတီၢ် ဘၣ်တၢ်ကွၢ်အနီၢ်ကစၢ်က့ၤအီၤဝံၤ တၢ်ပာ်ပနီၣ်အီၤဒ်မ့ၢ်မုၣ် မ့တမ့ၢ်ခွါန့ၣ်လီၤ. ဒီးလၢဖိသၣ်အိၣ်ဖျဲၣ်စရီအပူၤစ့ၢ်ကီး ဘၣ်တၢ်ထၢနုာ်အီၤဒ်န့ၣ်အသိးန့ၣ်လီၤ. ပှၤကူပှၤကညီတဂၤန့ၣ် တၢ်အိၣ်ထီၣ်တမ့ၢ်ထဲမုၣ်ဒီးခွါခံခါဧိၤဘၣ်. ပှၤတနီၤန့ၣ် အိၣ်ဖျဲၣ်ထီၣ်အခါ ပာ်ဃုာ်ဒီးမုၣ်ခွါက့ၢ်ဂီၤခံခါလိာ် လၢအဘၣ်တၢ်ကိးအီၤလၢ intersex စ့ၢ်ကီးန့ၣ် အိၣ်ထီၣ်သ့န့ၣ်လီၤ. ဖိသၣ်အိၣ်ဖျဲၣ်ထီၣ်အဂၤ 2000 တုၤဆူ 1500 န့ၣ် မုၣ်ခွါက့ၢ်ဂီၤခံခါလိာ် ပာ်ဃုာ်ဝဲသ့တဂၤန့ၣ်လီၤ. ပမ့ၢ်ကွၢ်လၢမျးကယၤအဖီခိၣ်န့ၣ် ဖိသၣ်အိၣ်ဖျဲၣ် ဝးဖီၣ်ဝးခံမျးကယၤတုၤ ဝးဖီၣ်ဝးယဲၢ်မျးကယၤန့ၣ် ပာ်ဃုာ်ဒီးမုၣ်ခွါက့ၢ်ဂီၤခံခါလိာ်န့ၣ်လီၤ. တၢ်လၢခံတခါန့ၣ်ကမ့ၢ်ဝဲဒၣ် gender လၢအမ့ၢ် မုၣ်ခွါတၢ်ပာ်ပနီၣ်အဂ့ၢ်န့ၣ်လီၤ. တၢ်လၢ gender န့ၣ် ပတဲသ့လၢ တၢ်ပာ်ပနီၣ်ဝဲ မုၣ်မ့တမ့ၢ်ခွါန့ၣ်လီၤ. တၢ်လၢပအဲၣ်ဒိးတဲန့ၣ်ကမ့ၢ်ဝဲဒၣ် ပမ့ၢ်ကွၢ်နီၢ်ခိနီၢ်ကစၢ်အချၢတကပၤ ပှၤလၢအိၣ်ဒီးပိာ်ခွါနီၢ်ခိက့ၢ်ဂီၤန့ၣ် ကြၢးအိၣ်ဆိးဒီးလဲၤက့ၤဖံးမၤတၢ်ဒ်လဲၣ်, ဒီးပှၤလၢအိၣ်ဒီးပိာ်မုၣ်နီၢ်ခိက့ၢ်ဂီၤတဂၤန့ၣ် ကြၢးအိၣ်ဆိးဒီးလဲၤက့ၤဖံးမၤတၢ်ဒ်လဲၣ်, တၢ်သ့ၣ်တဖၣ်အံၤ ပှၤတဝၢလၢအမ့ၢ် society တဖၣ် ပာ်ပနီၣ်ဝဲဒ်အမ့ၢ် လုၢ်လၢ်ထူသနူတၢ်ဆဲးတၢ်လၤတဖၣ်န့ၣ်လီၤ. ခီဖျိလၢတၢ်အိၣ်ဆိးလီၢ်ကျဲဒီးတၢ်ဆဲးတၢ်လၤတဖၣ် မ့ၢ်လီၤဆီသနာ်က့ ပှၤအါတက့ၢ်န့ၣ် အဲၣ်ဒိးဝဲလၢ ပှၤလၢအိၣ်ဒီးပိာ်ခွါနီၢ်ခိက့ၢ်ဂီၤတဂၤန့ၣ် ကဘၣ်အိၣ်ဒီးနီၢ်ခိဂံၢ်ဘါဆူၣ်, ဒီးပှၤလၢအိၣ်ဒီးပိာ်မုၣ်နီၢ်ခိက့ၢ်ဂီၤတဂၤန့ၣ် ကဘၣ်အိၣ်ဆိးဒီးလဲၤက့ၤဖံးမၤကဖီလီကပုာ်လုးဖိန့ၣ်လီၤ. တၢ်သ့ၣ်တဖၣ်အံၤ တၢ်လီၢ်အါတီၤပှၤတဝၢတဖၣ် ပာ်ပနီၣ်ဝဲဒၣ်ဒ်န့ၣ်လီၤ. ဒီးတၢ်လၢခံတခါဒီးအကတၢၢ်တခါန့ၣ်ကမ့ၢ်ဝဲဒၣ် မုၣ်ခွါနီၢ်ကစၢ်တၢ်ပာ်လီၤသးလၢအမ့ၢ် gender identity န့ၣ်လီၤ. ဘၣ်ဃးဒီးတၢ်ဂ့ၢ်အံၤန့ၣ် တမ့ၢ်ပကွၢ်လၢ နီၢ်ကစၢ်နီၢ်ခိနီၢ်ခီအချၢတကပၤဒီးပတဲဘၣ်. မ့မ့ၢ် ပနီၢ်ကစၢ်ဒၣ်ဝဲပသးလၢပူၤ မ့ၢ်ပပာ်ပနီၣ်လီၤပသးလၢပမ့ၢ်ပိာ်မုၣ် မ့တမ့ၢ်ပိာ်ခွါဂၤန့ၣ်လီၤ. ပှၤကညီတဂၤန့ၣ် စးထီၣ်လၢပသ့ၣ်ညါနၢ်ပၢၢ်လီၤပသးအဆၢကတီၢ် တၢ်ပာ်ပနီၣ်လီၤသးလၢပမ့ၢ်ပိာ်မုၣ် မ့တမ့ၢ်ပိာ်ခွါန့ၣ် အိၣ်ထီၣ်ဝဲန့ၣ်လီၤ. ဒ်ပပာ်ပနီၣ်လီၤပသးအသိးန့ၣ် ပပာ်ဖျါထီၣ်အီၤခီဖျိ ပတၢ်ကူတၢ်သိး, ပတၢ်အိၣ်တၢ်ဆိး, ဒီးပတၢ်ဖံးတၢ်မၤ, ပတၢ်စံးတၢ်ကတိၤသ့ၣ်တဖၣ်န့ၣ်လီၤ. အဒိ ပမ့ၢ်ကွၢ်လၢပခိၣ်ပဃၢၤ ပမ့ၢ်ထံၣ်လၢပှၤလၢအိၣ်ဒီးပိာ်ခွါနီၢ်ခိနီၢ်ခီတဂၤ အဝဲမ့ၢ်ကူသိးဝဲဒၣ်ပိာ်မုၣ်အကူသိး, ဒီးမ့ၢ်အိၣ်ဆိးလဲၤက့ၤဖံးမၤ, ဒီးစံးကတိၤတၢ်ကဖီလီကပုာ်လုးဖိန့ၣ် ပတဲသ့လၢ အဝဲန့ၣ် အနီၢ်ကစၢ်ဒၣ်ဝဲ ပာ်လီၤအသးလၢအမ့ၢ်ပိာ်မုၣ်န့ၣ်လီၤ. ဒ်န့ၣ်အသိးလီၤ. ပှၤလၢအိၣ်ဒီးပိာ်မုၣ်နီၢ်ခိနီၢ်ခီတဂၤစ့ၢ်ကီးန့ၣ် အဝဲမ့ၢ်ကူသိးဝဲပိာ်ခွါအကူသိး, ဒီးမ့ၢ်အိၣ်ဆိးလဲၤက့ၤဖံးမၤတၢ်ဒ်ပှၤဂံၢ်ဆူၣ်ဘါဆူၣ်တဂၤအသိးန့ၣ် ပတဲသ့လၢ အဝဲပာ်ပနီၣ်လီၤအသးလၢအမ့ၢ်ပိာ်ခွါတဂၤန့ၣ်လီၤ. အဃိဒီး ပှၤတဂၤဂၤအတၢ်ပာ်ပနီၣ်လီၤသးလၢအမ့ၢ်ပိာ်မုၣ် မ့တမ့ၢ်ပိာ်ခွါအံၤန့ၣ် တကြၢးလၢပနံၤဘၣ်ဖးလဲအီၤဘၣ်. ပှၤကူပှၤကညီတဖၣ်န့ၣ် အဝဲသ့ၣ် မုၣ်ခွါအတၢ်ကဲထီၣ် ဒီးမုၣ်ခွါအတၢ်ပာ်ပနီၣ်လီၤသးတဖၣ်န့ၣ် ပာ်ဖျါထီၣ်ဝဲအိၣ်အကလုာ်ကလုာ်န့ၣ်လီၤ. အဃိဒီး ပမ့ၢ်တဲလၢမုၣ်ခွါန့ၣ် ပတဘၣ်ပာ်ပနီၣ်ဒီး နၢ်ပၢၢ်ထဲ မုၣ်ဒီးခွါခံခါဧိၤဘၣ်. မ့ၢ်လၢမုၣ်ခွါအတၢ်ပာ်ပနီၣ်လီၤသးအတၢ်အိၣ်ထီၣ်တဖၣ် လီၤဆီလိာ်သးအါမးန့ၣ်လီၤ. အဃိဒီး တနံၤအံၤတၢ်ဂ့ၢ်တၢ်ကျိၤလၢပပာ်ဖျါထီၣ်အီၤတဖၣ် ပမ့ၢ်နၢ်ပၢၢ်အီၤန့ၣ် လၢပတဂၢၢ်ပူၤ ပတၢ်ကရၢကရိပူၤ ဘၣ်ဃးဒီးမုၣ်ခွါအတၢ်အိၣ်သးလၢအလီၤဆီတဖၣ်န့ၣ် ပတူၢ်လိာ်အီၤကသ့ဝံၤ တၢ်လၢအတဒ်သိးလိာ်သးဒီး အလီၤဆီတဖၣ်အဘၢၣ်စၢၤ တဂၤဒီးတဂၤ တၢ်နၢ်ပၢၢ်လိာ်သး တၢ်ပာ်ကဲလိာ်သးမ့ၢ်အိၣ်န့ၣ် ပအိၣ်ဆိးဖံးမၤသကိးတၢ်လၢတၢ်မုာ်တၢ်ခုၣ်အပူၤ ဒ်သိးသိးကသ့ဝဲန့ၣ်လီၤ.